ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဆၢတၢ်ဒွးဘၣ်အဃိသတးဒီး ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်သကိးတၢ်ဒ်လဲၣ်လံနာ်က့ဒီး တလါဘၣ်တလါ တနွံဘၣ်တနွံ တသီဘၣ်တသီ တနၣ်ရံၣ်ဘၣ်တနၣ်ရံၣ်ဖီခိၣ် လဲၤခီဖျိဘၣ်တၢ်အိၣ်မူဂဲၤသ့ၣ်တဖၣ်လၢယွၤတၢ်ဘျုးတၢ်ဆိၣ်ဂ့ၤဆိၣ်ဝါအပူၤ, လီၤဆီဒၣ်တၢ်ပတုာ်ဃီၤလၢ 2026 နံၣ် လါအီကူး 3 နံၤတနွံ, ဒီးဒ်မ့ၢ်ဝဲဒၣ်လံာ်စီဆှံမုၢ်နံၤအသီန့ၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢတၢ်ကတီၢ် လၢပကမၤလၤမၤကပီၤသကိးမုၢ်နံၤအံၤ, ဒီးမၤလၤမၤကပီၤသကိးကစၢ်ယွၤ, ဒီးတကးဘၣ်ဒီးပစံးဘျုးကစၢ်ယွၤလၢတနံၤညါအံၤ လၢလီၤဆီဆီပဝဲဒၣ်တီအူခရံာ်ဖိစၢဖှိၣ် ပဒိးန့ၢ်ဘၣ်သကိးတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလၤမၤကပီၤသကိးလံာ်စီဆှံမုၢ်နံၤလၢမၤကလါအီကူး 8 သီဖဲန့ၣ်, ပစံးဘျုးစ့ၢ်ကီး ပဆီထံသီကညီဘျၢထံတၢ်အိၣ်ဖှိၣ်သရၣ်ဒိၣ် အဝဲကွဲးတၢ်သးဝံၣ်တယုၢ်န့ၣ် တနံၤညါ 2026 ဘၣ်တၢ်စိကါအီၤလၢတၢ်သးဝံၣ်သတြီၤ, တမ့ၢ်ထဲတီအူဘၣ်, ဟဲတၢ်လီၢ်ကိးဝဲဒၣ်ကီးဒီဘ့ၣ်လီၤ. ခီဖျိလၢ လံာ်စီဆှံကရၢမိၢ်ပှၢ် အတၢ်သုးတၢ်ကျဲၤ ပမၤလၤမၤကပီၤသကိးဘၣ်ကစၢ်ယွၤဒီးပပာ်ကဖၢလၢပသးလီၤ. မ့တမ့ၢ်ဆီထံသီတၢ်အိၣ်ဖှိၣ်ဖိနာ်က့ဒီး ပမ့ၢ်တီအူဖိအဃိသတးဒီး တၢ်သးဝံၣ်တယုၢ်န့ၣ် ပသရၣ်သမါလၢတီအူသ့ၣ်တဖၣ် ထုးထီၣ်ဝဲသးဝံၣ်ဝဲ ဒီးဘၣ်တၢ်သတြီၤလၢ ကီၢ်ပယီၤဒီဘ့ၣ်အဃိဒီး ပပာ်ကဖၢလၢစ့ၢ်ကီးပသးလီၤ. မၤကတနွံလံာ်စီဆှံကရၢမိၢ်ပှၢ် ဘၣ်မူဘၣ်ဒါသ့ၣ်တဖၣ် ဟဲ ဒီးပမၤလိသကိးတၢ်တသီ အိၣ်ဒီးတၢ်သးဝံၣ်သတြီၤ ဒီးပရၤလီၤတၢ်သးဝံၣ်လံ မၤကဒု ပမ့ၢ်အိးထီၣ်ကွၢ်လၢ Trinity page ပူၤဒီးပကထံၣ်လီၤ. ကယဲၢ်ပှၤပြၢတၢ်ကိးဖုဒဲး အတၢ်သးဝံၣ်ဒီးပစးထီၣ်ရၤလီၤမၤကလံ. အဃိသတး ဆီထံသီမၤကမၤန့ၢ်ထဲလဲၣ်သ့ၣ်ညါဘၣ် Trinity ဒုးဆိကမိၣ်တန့ၢ်တၢ်နီတမံၤဘၣ်. ဒ်လဲၣ်ဒ်လဲၣ် ပမၤလၤမၤကပီၤဘၣ်ကစၢ်ယွၤ ဒီးပစံးဘျုးကစၢ်ယွၤ ပဆၢဂ့ၤဆၢဝါသကိးပသးလီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ဖုတူၢ်တတီၤကလီၤလးဘၣ်လၢပဝဲတဂၤကိးနဂၤဒဲးအလိၤ, ဒ်သိးလံာ်စီဆှံအမုၢ်နံၤ တၢ်ဆိၣ်ဂ့ၤဆိၣ်ဝါ တၢ်ဃုတၢ်မုာ်လီၤလးဘၣ်လၢပဝဲတဂၤကိးနဂၤဒဲးအလိၤ, မ့ၢ်တၢ်ဆၢဂ့ၤဆၢဝါသကိးပသးလီၤ. 2026 နံၣ် ဝဲကီၢ်ပယီၤလံာ်စီဆှံကရၢမိၢ်ပှၢ် ပာ်လီၤန့ၢ်ပှၤလံာ်စီဆှံအမုၢ်နံၤတၢ်တိာ်ထူ တဲဝဲဒၣ် မေတ္တာကမ္ဘာတည်ဆောက်ရာ နှုတ်ကပတ်တော်သမ္မာကျမ်းစာ, မေတ္တာကမ္ဘာတည်ဆောက်ရာ နှုတ်ကပတ်တော်သမ္မာကျမ်းစာ အခီပညီန့ၣ် အဝဲဒိးတဲဝဲဒၣ်လၢ ပဘၣ်ဒုးအိၣ်ထီၣ် ပဘၣ်သူၣ်ထီၣ် ပဘၣ်မၤပှဲၤ ပဘၢၣ်ကီၢ် ပဟံၣ်ဖိဃီဖိ ပဟီၣ်ကဝီၤ တုၤလၢဟီၣ်ခိၣ်ဒီဖျၢၣ်ဒၣ်လဲာ် ပဘၣ်ဒုးအိၣ်ထီၣ် ဒ်သိးတၢ်အဲၣ်ကလုာ်ဘၢကွံာ်ဟီၣ်ခိၣ်အဂီၢ်, ဒီးပကဒုးအိၣ်ထီၣ် မၤပှဲၤဟီၣ်ခိၣ်လၢတၢ်အဲၣ်အဂီၢ်န့ၣ် ပမၤလၢကျဲဂၤဒုးတသ့ဘၣ်. ပမၤလၢကျဲဂၤလၢတထီၣ်ဘးဘၣ်. ပကဘၣ်မၤပှဲၤအီၤ ဒုးအိၣ်ထီၣ်ခီဖျိလၢ လံာ်စီဆှံယွၤကလုၢ်ကထါလီၤန့ၣ် တနံၤညါအံၤတၢ်တိာ်ထူကတိၤတၢ်ဒီးပှၤအဝဲန့ၣ် အဃိဒီး ပနာ်လၢ မ့ၢ်ဝဲတၢ်ဝဲလၢကြၢးဝဲဘၣ်ဝဲလီၤ. မုၢ်ငါက 2025 န့ၣ် အဝဲသ့ၣ်တၢ်တိာ်ထူန့ၣ် မ့ၢ်မေတ္တာ အခဲအံၤဒုးမေတ္တာကမ္ဘာဒီး မုၢ်ငါကဒီး ငြိမ်းချမ်းရာ စိတ်ဒဏ်ရာ ခီပညီန့ၣ် တနံၤလၢပအိၣ်မူသးဝးလၢဟီၣ်ခိၣ်မဲာ်ဖံးခိၣ်အံၤ တၢ်လၢပအဲၣ်ဒိးမၤဘၣ်လီၢ်ဘၣ်စးသ့ၣ်တဖၣ်န့ၣ် ပမၤဘၣ်လီၢ်ဘၣ်စးအီၤ ခီဖျိသ့တၢ်လၢယွၤကလုၢ်ကထါလီၤ. ကိုယ့်ရဲ့လောကမှာ ခဏတာ အသက်ရှင်တာ ကျွန်တော်တို့ကြုံတွေ့နေရတဲ့ ပြဿနာတွေကို ကိုင်တွယ်ဖြေရှင်းဖို့က တခြားနည်းလမ်းနဲ့ ကျွန်တော်တို့ရှင်းလို့တော့ မစုံနေနိုင်။ နှုတ်ကပတ်သမ္မာကျမ်းစာအဖြစ်သာ ကျွန်တော်တို့ ဖြေရှင်းနိုင်မှာဖြစ်တယ်။ အဃိသတးဒီး လၢတံၤန့ၣ်အသိးလၢ ဒ်သိးတၢ်အဲၣ် ကအိၣ်ထီၣ် လၢပဘၢၣ်ကီၢ် ပဟံၣ်ဖိဃီဖိ ပတၢ်အိၣ်ဖှိၣ်ပူၤ လၢပထံလီၢ်ကီၢ်ပူၤ ပကဘၣ်မၤဘၣ်လီၢ်ဘၣ်စးအီၤ ဒုးအိၣ်ထီၣ် သ့ဒၣ်လၢယွၤကလုၢ်ကထါလီၤ. န့ၣ်မ့ၢ်တၢ်လၢပအဲၣ်ဒိး ပာ်ဖျါထီၣ်ဆိန့ၣ်လီၤ. မ့ၢ်ကွၢ်ကဒါက့ၤ မုၢ်ဆါတနံၤညါလၢဟီၣ်ခိၣ်ဒီတဖျၢၣ်န့ၣ် တၢ်သဘံၣ်ဘုၣ်သ့ၣ်တဖၣ်အအိၣ်အါမးလီၤ. ဒ်န့ၣ်အသိး တၢ်သွံၣ်ဟ့သးဟ့သ့ၣ်တဖၣ်, ဒ်န့ၣ်အသိး တၢ်တတီတလိၤသ့ၣ်တဖၣ်အါမးလီၤ. ဒီးလီၤဆီလီၤဆီဆီတနံၤညါ မ့ၢ်ကွၢ်ကဒါလၢဟီၣ်ခိၣ်ဒီဖျၢၣ်န့ၣ် တၢ်ဒိၣ်ထီၣ်လဲၢ်ထီၣ်သ့ၣ်တဖၣ်စ့ၢ်ကီး ချ့သဒံလီၤ. တိုးတက်ပြောင်းလဲမှုတွေက မြန်ဆန်တယ်. နာ်က့ဒီးတၢ်ဒိၣ်ထီၣ်လဲၢ်ထီၣ်သ့ၣ်တဖၣ်အံၤန့ၣ် မ့ၢ်တၢ်လၢ အမၤလီၤပှီၢ်ကွံာ်စ့ၢ်ကီး တၢ်အဲၣ်ကလုာ်ဘၢတၢ်အဂီၢ်လီၤ. အဃိသတးဒီးတနံၤညါပဝဲဒၣ်ပှၤခရံာ်ဖိသ့ၣ်တဖၣ်, ပဝဲဒၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် ဘၣ်ထွဲဒီးတၢ်ဂ့ၢ်ဝဲန့ၣ် အိၣ်သူၣ်ဝံၤစုသူၣ်ဝံၤခီၣ်တသ့လၢၤဘၣ်. ကဘၣ်ဟံးန့ၢ်မူဒါလီၤ. ဒီမေတ္တာကဘၣ်တည်ဆောက်နိုင်ဖို့အတွက်က ကျွန်တော်တို့အသင်းတော်တွေ ကျွန်တော်တို့ခရစ်ယာန်တွေက တာဝန်ယူရမယ့်အနေအထားရောက်လာ ဒ်ပစံးတၢ်အသိး, ပထံလီၢ်ကီၢ်ပူၤတၢ်ဃူတၢ်မုာ်ကအိၣ်ထီၣ်က့ၤ, ပထံလီၢ်ကီၢ်ပူၤ ပဟီၣ်ကဝီၤ ပခူပဝ့ၢ်, ပပှၤကလုာ်, တၢ်ဃူတၢ်ဖိး တၢ်မုာ်တၢ်ပၢၤ တၢ်အဲၣ်တၢ်ကွံကအိၣ်ထီၣ်က့ၤအဂီၢ်န့ၣ်, ပဝဲဒၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ်, ပဝဲပှၤခရံာ်ဖိဟံၣ်ဖိဃီဖိသ့ၣ်တဖၣ်, ပဝဲဒၣ်ပှၤခရံာ်ဖိတဂၤဘၣ်တဂၤ, ပကဘၣ်ပာ်သူၣ်ပာ်သး, ဒီးဟံးန့ၢ်ထီၣ် ဟံးထီၣ်ဖီၣ်ထီၣ်သကိးမူဒါလၢတဂၤလၢပလီၢ်ပကျဲသနာ်, အဝဲမ့ၢ်တၢ်လၢပဘၣ်တနံၤညါအံၤ ပဘၣ်ပာ်သူၣ်ပာ်သး, ပတတဲလၢပတၢ်လီၤဂာ်ဘၣ်, ပဝဲပကီၢ်တဘ့ၣ်ညါအံၤ, ပဝဲတီအူဒၣ်လဲာ် နမ့ၢ်ဟးထီၣ်လၢဝ့ၢ်ချၢ ယဲၢ်မံလး ဆူဘၣ်ခီလံန့ၣ် တၢ်တမုာ်ခဲလၢာ်လီၤ. မုာ်ဒၣ်ထဲဝ့ၢ်ပူၤ, ဝ့ၢ်ပူၤဒီးမးတမုာ်ဘၣ်, မၤပလီၢ်သးဒီးဆါလီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်ဘၣ်ပလီၢ်သး, အဃိန့ၣ် တၢ် သူၣ်ဟ့သးဟ့, တၢ်သဘံၣ်ဘုၣ်, ထံကီၢ်တၢ်ဟူးတၢ်ဂဲၤ, တကးဒံးဘၣ် န့ဆၢၣ်တၢ်တတၢၢ်တနါသ့ၣ်တဖၣ်စ့ၢ်ကီးန့ၣ် တညါအါထီၣ်အါက့လီၤ. သဘဝဘ့ဒီးတၢ်ဝဲမ့ၢ်လၢမနုၤအဃိလဲၣ်န့ၣ်မ့ၢ်ဒၣ် တၢ်အဲၣ်ဆံးလီၤစၢ်လီၤ, တၢ်အဲၣ်ခုၣ်လီၤကဘၣ်လီၤ, တၢ်အဲၣ်ဖှံလီၤဃဲၤလီၤလၢ ပကူပညီအပူၤ, အဃိသတးဒီး တၢ်ဝဲသ့ၣ်တဖၣ်အိၣ်ဒီး တၢ်အဲၣ်တအိၣ်အလီၢ်န့ၣ် တၢ်ဃူတၢ်ဖိးတအိၣ်ဘၣ်. တၢ်အဲၣ်တအိၣ်အလီၢ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်. တၢ်အဲၣ်တအိၣ်အလီၢ်န့ၣ် တၢ်ဒီသံၣ်ဒီသကိးစ့ၢ်ကီးတအိၣ်ဘၣ်. အဃိသတးဒီး ပနၢ်ပၢၢ်သ့ဒ်လဲၣ်န့ၣ် ပှၤကိးဂၤဒဲးလိၣ်ဘၣ်တၢ်အဲၣ်လီၤ. လူတိုင်းက မေတ္တာကို အလိုရှိနေတယ်. အဃိသတးဒီး ပှၤကိးဂၤဒဲးလိၣ်ဘၣ်တၢ်အဲၣ်, ပှၤကိးဂၤဒဲးသူၣ်ဝံၣ်သးဆံးတၢ်အဲၣ်, ပှၤကိးဂၤဒဲးလီၤဒိလၢတၢ်အဲၣ်အဃိသတးဒီး တၢ်ဝဲသ့ၣ်တဖၣ်အိၣ်ဒီး ပဝဲဒၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်, ပဝဲဒၣ်ပှၤခရံာ်ဖိသ့ၣ်တဖၣ် ဘၣ်ကဲထီၣ်ဒိကွၢ်လိလၢ တၢ်သူၣ်ထီၣ်မၤပှဲၤဟီၣ်ခိၣ်အံၤလၢ တၢ်အဲၣ်န့ၣ်လီၤ. အဝဲမ့ၢ်တနံၤညါအံၤ 2026 နံၣ် ကီၢ်ပယီၤ လံာ်စီဆှံကရၢထုးထီၣ်န့ၢ်ပှၤတၢ်တိာ်ထူ လၢပကမၤလိသကိး ဒီးမူထွဲမၤထွဲသကိး, အဝဲမ့ၢ်တၢ်လၢ ပအဲၣ်ဒိးပာ်ဖျါထီၣ်တၢ်တိာ်လၢညါန့ၣ်လီၤ. အဃိသတးဒီး ဒ်သိးပကဒုးအိၣ်ထီၣ် ဒီးမၤပှဲၤ ဟီၣ်ခိၣ်အံၤလၢတၢ်အဲၣ်ခီဖျိလၢယွၤအကလုၢ်ကထါ ကသ့အဂီၢ်န့ၣ်, ကသ့အဂီၢ်န့ၣ် တၢ်ခီၣ်ထံးတမံၤန့ၣ် ပဘၣ်သ့ၣ်ညါလၢမ့ၢ်ဝဲဒၣ် တၢ်အဲၣ်အဂ့ၢ်ထံးန့ၣ်မ့ၢ်ဒၣ်ယွၤလီၤ. ယွၤန့ၣ်မ့ၢ်တၢ်အဲၣ်အဂ့ၢ်ထံးလီၤ. ဘုရားသခင်သည် ချစ်ခြင်းမေတ္တာ၏ အရင်းမြစ် လၢပသရၣ်မုၣ်ဖးထီၣ် 1 ယိၤဟၣ် အဆၢဒိၣ် 4 ဆၢဖိ 8 တဲဒၣ်, ပှၤလၢတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ချစ်ခြင်းမရှိသောသူသည် ဘုရားသခင်ကိုမသိ။ ဘုရားသခင်သည် ချစ်ခြင်းမေတ္တာဖြစ်တော်မူ၏။ ပှၤ နမ့ၢ်တသ့ၣ်ညါကစၢ်ယွၤ, နတသ့ၣ်ညါတၢ်အဲၣ်အခီပညီဘၣ်. တနံၤအံၤပှၤဟီၣ်ခိၣ်ဖိသ့ၣ်တဖၣ်ထုးထီၣ်တၢ်အဲၣ်အခီပညီအကလုာ်ကလုာ်လီၤ. အချစ်ကို အဓိပ္ပာယ်အမျိုးမျိုးဖွင့်ဆိုတယ်။ နာ်က့ဒီးတၢ်အဲၣ်အဂ့ၢ်ထံးမ့ၢ်ကစၢ်ယွၤဆိုတာ နမ့ၢ်တကလၢၤဘၣ်, နမ့ၢ်တသ့ၣ်ညါန့ၣ်ဒီး နထုးထီၣ်တၢ်အဲၣ်အခီပညီ လၢအကထိကလးနာ်က့န့ၣ် နတၢ်အဲၣ်ဝဲန့ၣ် ပတဲဒ်လဲၣ် မထံၣ်အီၤဘၣ်, ပယီၤတဲမထံၣ်အီၤဘၣ်, တတုၤလီၤထီၣ်ဘးဘၣ်. အဃိတနံၤညါအံၤ ဒ်သိး ပကသူၣ်ထီၣ် ပကဒုးအိၣ်ထီၣ် ပကမၤပှဲၤ ဟီၣ်ခိၣ်လၢတၢ်အဲၣ် ပဘၢကဝီၤလၢတၢ်အဲၣ် ပဟံၣ်ဖိဃီဖိလၢတၢ်အဲၣ်အဂီၢ်သ့န့ၣ် ခီဖျိလၢယွၤကလုၢ်ကထါကသ့အဂီၢ်န့ၣ် ပဘၣ်သ့ၣ်ညါဆိလၢ တၢ်အဲၣ်အဂံၢ်ထံးမ့ၢ်ဒၣ်ကစၢ်ယွၤ, တၢ်အဲၣ်အဂံၢ်ထံးတဟဲလၢပှၤကညီဘၣ်, ဟဲဒၣ်လၢယွၤလီၤ. ဒ်န့ၣ်ဒီးပမ့ၢ်တသ့ၣ်ညါယွၤ ပသူၣ်ထီၣ်တၢ်အဲၣ်လၢဟီၣ်ခိၣ်တသ့ဘၣ်. တၢ်အဲၣ်နီၢ်နီၢ် ဟဲဒၣ်လၢယွၤအအိၣ်လီၤ. တၢ်အဲၣ်တဒိးသန့ၤထီၣ်အသးလၢယွၤန့ၣ်မ့ၢ်တၢ်အဲၣ် ကဲထီၣ်တၢ်အဲၣ်နီၢ်နီၢ်တသ့ဘၣ်. တၢ်အဲၣ်လၢတဒိးသန့ၤထီၣ်အသးလၢယွၤန့ၣ် တဂၢၢ်ဆိးကျၢၤဘၣ်. အဃိသတးဒီး ပမ့ၢ်သးအိၣ်သူၣ်ထီၣ်တၢ်အဲၣ်နီၢ်နီၢ်လၢ ပဟံၣ်ဖိဃီဖိပူၤ, လၢပဟီၣ်ကဝီၤပူၤ, ပဘၢကဝီၤပူၤ, ဘၣ်စးထီၣ်လၢယွၤလီၤ. အဂ့ၢ်ဒ်လဲၣ်, ယွၤမ့ၢ်တၢ်အဲၣ်တၢ်ကွံလီၤ. ဖဲလံာ်ရိမ့ၤအဆၢဒိၣ် 5 အဆၢဖိ 5 တဲဝဲဒၣ်, အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤတၢ်အဲၣ်တၢ်ကွံလၢပသးပူၤလီၤ. တုၤနသ့ၣ်ညါကစၢ်ယွၤ, နကလၢၤဘၣ်ကစၢ်ယွၤတၢ်အဲၣ်, နတူၢ်လိာ်ကစၢ်ဒ်တၢ်အုၣ်က့ၤခီၣ်က့ၤအသိးန့ၣ်ဒီး, အဝဲစဲပနီၣ်နၤလၢသးစီဆှံတကးဘၣ်ဒီး, အဝဲလူလီၤတၢ်အဲၣ်လၢနသးပူၤတဘျီဃီလီၤ. တၢ်ဝဲဝဲပှၤခရံာ်ဖိသ့ၣ်တဖၣ် ဘၣ်သ့ၣ်ညါနၢ်ပၢၢ်တၢ်ဝဲ. အ့းဖ့းစူး အဆၢဒိၣ် 1 အဆၢဖိ 13, 14 ပမ့ၢ်ဖးန့ၣ်, ပှၤလၢနၢ်ဟူတၢ်သး, ယွၤကလုၢ်ကထါ, တၢ်သးခုကစီၣ်တဂၤလၢအနာ်တ့ၢ်တဂၤန့ၣ် ဘၣ်တၢ်စဲပနီၣ်လၢတၢ်စီဆှံလီၤ. ဒီးအဝဲစဲပနီၣ်နၤတဘျီဃီန့ၣ် လူလီၤယွၤတၢ်အဲၣ်လၢနသးပူၤ. အဃိနမ့ၢ်သ့ၣ်ညါကစၢ်ယွၤ, နမ့ၢ်ကလၢၤဘၣ်နီၢ်နီၢ်ယွၤတၢ်အဲၣ်လံန့ၣ်ဒီး, နမ့ၢ်တူၢ်လိာ်ယွၤလံန့ၣ်ဒီး, နမ့ၢ်နာ်ယွၤလံန့ၣ်ဒီး, သးစီဆှံလူလီၤတၢ်အဲၣ်လၢနသးပူၤ, နမၤန့ၢ်ယွၤတၢ်အဲၣ်. အဝဲန့ၣ်ဘၣ်, နမၤပှဲၤစ့ၢ်ကီးတၢ်အဲၣ်, နဒုးအိၣ်ထီၣ်တၢ်အဲၣ်, နသူၣ်ထီၣ်တၢ်အဲၣ်လၢ နဟံၣ်ဖိဃီဖိပူၤ, နဘၢကဝီၤပူၤ, တုၤလီၤလၢဟီၣ်ခိၣ်ကသ့န့ၣ်လီၤ. န့ၣ်မ့ၢ်တၢ်ခီၣ်ထံးတမံၤလၢ ပမၤလိန့ၢ်အီၤဖဲလီၤ. မ့ၢ်ကွၢ်လၢလံာ်မးသဲအဆၢဒိၣ် 24 အဆၢဖိ 12 န့ၣ် ကစၢ်ခရံာ်ကတိၤဆိဒီးတဲဝဲဒၣ်ဒ်အံၤ, တၢ်တတီတလိၤကအါထီၣ်, ဒီးပှၤဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. တနံၤအံၤဟီၣ်ခိၣ်ဒီး တၢ်ဒိၣ်ထီၣ်လဲၢ်ထီၣ် ဒ်မုၢ်ကပတဲလီၤ တၢ်ဒိၣ်ထီၣ်လဲၢ်ထီၣ်ချ့သဒံးအဃိသတးဒီး တၢ်တတီတလိၤဒံးဘၣ်အါထီၣ်လီၤ. တၢ်အဲၣ်ဆံးလီၤစၢ်လီၤ. အဃိဒီးပကမၤမၤ တၢ်လီၢ်တၢ်ဒ်သ့ၣ်တဖၣ်အဖီခိၣ် ပဘၣ်မၤ ဘၣ်လီၢ်ဘၣ်စးခီဖျိလၢ ပတၢ်သ့ၣ်ညါနၢ်ပၢၢ် တၢ်အဲၣ်ဂံၢ်ထံး လၢအမ့ၢ်ယွၤ လၢအမ့ၢ်တၢ်အဲၣ်တၢ်ကွံတဂၤန့ၣ်လီၤ. မ့ၢ်တၢ်ခီၣ်ထံးတဘီလၢပအဲၣ်ဒိးဟ့ၣ်ဂံၢ်ဘါသကိးပသးလီၤ. ခံဘီတဘီန့ၣ် လံာ်စီဆှံယွၤကလုၢ်ကထါသိၣ်လိပှၤလၢတၢ်အဲၣ်တၢ်ကွံအဂ့ၢ်လီၤ. လံာ်စီဆှံယွၤကလုၢ်ကထါသိၣ်လိပှၤလၢတၢ်အဲၣ်တၢ်ကွံအဂ့ၢ်လီၤ. ပကသူၣ်ထီၣ် ဒုးအိၣ်ထီၣ်မၤပှဲၤ ဟီၣ်ခိၣ်လၢတၢ်အဲၣ်ခီဖျိလၢယွၤကလုၢ်ကထါ လံာ်စီဆှံကသ့အဂီၢ်န့ၣ် ပဘၣ်သ့ၣ်ညါနၢ်ပၢၢ်လၢ ယွၤကလုၢ်ကထါလံာ်စီဆှံအံၤန့ၣ် လံာ်စီဆှံယွၤကလုၢ်ကထါအံၤန့ၣ် သိၣ်လိပှၤလၢ တၢ်အဲၣ်တၢ်ကွံအဂ့ၢ်လီၤ. နှုတ်ကပတ်တော်သည် မေတ္တာတရားကို သင်ကြားပေးတယ်။ နှုတ်ကပတ်တော်သည် မေတ္တာတရားကို သင်ကြားပေးတယ်။ လံာ်ယိၤဟၣ်အဆၢဒိၣ် 13 အဆၢဖိ 34 န့ၣ်တဲဒၣ်, ယဟ့ၣ်သုလၢတၢ်မၤလိာ်သီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. သင်တို့သည် အချင်းချင်း တစ်ယောက်ကိုတစ်ယောက် ချစ်ကြလော့။ ငါသည် သင်တို့ကို ချစ်သည်နည်းတူ အချင်းချင်း ချစ်ကြလော့။ ယွၤကလုၢ်ကထါသိၣ်လိပှၤလၢ ပကဘၣ်အဲၣ်လိာ်ကွံလိာ်သးသကိးသကိးလီၤ. ပအဲၣ်လိာ်ကွံသးသကိးသကိးလီၤ. လၢဖဲန့ၣ်တဲဒၣ် ယဟ့ၣ်သုလၢတၢ်မၤလိာ်အသီတထံၣ်, ပညတ်သစ်ကို ငါပေးပြီတဲ့. သင်တို့ကို ချစ်သည်နည်းတူ အချင်းချင်း ချစ်ကြလော့ဟု ပညတ်သစ်ကို ငါပေးပြီ။ အမ့ၢ်ကစၢ်ယွၤကလုၢ်ကထါသိၣ်လိပှၤလၢပက့ၤ ပှၤလၢစူၢ်က့ၤနာ်က့ၤတၢ် အဝဲန့ၣ်ပှၤစူၢ်က့ၤနာ်က့ၤတၢ်ကဒဲကဒဲနီၤ. ပှၤစူၢ်က့ၤနာ်က့ၤတၢ်ကဒဲကဒဲ အမူအဒါန့ၣ် အဒိကတၢၢ်မ့ၢ်ဒၣ် တၢ်အဲၣ်လိာ်ကျိသးသကိးသကိးလီၤ. ဒီးပှၤ တၢ်ဝဲမ့ၢ်ကစၢ်ယွၤ အလံာ်စီဆှံအတၢ်သိၣ်လိပှၤလီၤ. ယွၤကလုၢ်ကထါတၢ်သိၣ်လိပှၤလၢ တၢ်အဲၣ်အဂ့ၢ်လီၤ. ပမ့ၢ်ကွၢ်လၢလံာ် 1 ကရံၣ်သူးအပူၤန့ၣ် ပကထံၣ်ဘၣ်ဝဲဒၣ် ဘၣ်ထွဲဒီး ဒ်မ့ၢ်ကပတဲန့ၣ် ပဝဲပှၤကူပှၤကညီဒီး ပထုးဒီးတၢ်အဲၣ်ခီပညီ အကလုာ်ကလုာ်လီၤ. နာ်က့ဒီးလံာ်စီဆှံသိၣ်လိပှၤလၢတၢ်အဲၣ်ခီပညီန့ၣ် ဖဲလံာ် 1 ကရံၣ်သူးအဆၢဒိၣ် 13 ဖဲန့ၣ် လီၤဆီဒၣ်တၢ် ပမ့ၢ်စးထီၣ်ဖးလၢအဆၢဖိ 4 တုၤလၢ 6 န့ၣ်တဲဒၣ်, တၢ်အဲၣ်တၢ်ကွံန့ၣ် ဝံသးစူၤအဃဲဃဲ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်ဘၣ်, တဃုဘၣ်တၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခူဘၣ်လၢတၢ်တီတၢ်လိၤအပူၤဘၣ်, မ့မ့ၢ်အသးခူဝဲလၢတၢ်မ့ၢ်တၢ်တီအပူၤလီၤ. တၢ်ဝဲမ့ၢ်ဒၣ် တၢ်အဲၣ်တၢ်ကွံအခီပညီ, တၢ်အဲၣ်တၢ်ကွံအရူၢ်သဲးလီၤ. မေတ္တာရဲ့ ချစ်ခြင်းမေတ္တာရဲ့ အဓိပ္ပာယ်နဲ့ ချစ်ခြင်းမေတ္တာရဲ့ အရည်အချင်း တၢ်ဝဲလံာ်စီဆှံသိၣ်လိပှၤလီၤ. ဘၣ်သ့ၣ်သ့ၣ် ပကမၤလိန့ၢ်လၢတၢ်လီၤဂာ်ဝဲကံလီၤ. လၢလံာ်ဧိၤလဲၢ်ဧိၤဂၤ တၢ်ကူၣ်ဘၣ်ကူၣ်သ့ဧိၤဂၤ ဘၣ်ထွဲဒီးတၢ်အဲၣ်အခီပညီအရူၢ်သဲး ဘၣ်သ့ၣ်သ့ၣ် ပကမၤလိလီၤ. တၢ်သူၣ်ဝံၣ်သးဆၢသ့ၣ်တဖၣ် ပကနၢ်ဟူဘၣ်လီၤ. မေတ္တာဆိုတာ အချစ်ဆိုတာ ဘာလဲကတၢၢ် နာ်က့ဒီး ပဘၣ်သ့ၣ်ညါလၢ တၢ်အဲၣ်နီၢ်နီၢ် တၢ်အဲၣ်တၢ်ကွံနီၢ်နီၢ်န့ၣ် ဟဲခီဖျိဒၣ်လၢယွၤကလုၢ်ကထါလီၤ. ယွၤကလုၢ်ကထါလံာ်စီဆှံသိၣ်လိပှၤလၢ တၢ်အဲၣ်နီၢ်နီၢ် အဝဲမ့ၢ်တၢ်လၢပဘၣ်သ့ၣ်ညါနၢ်ပၢၢ်ပာ်သူၣ်ပာ်သးအီၤလၢတနံၤညါ. မ့ၢ်ကွၢ်လၢ 2 တံၤမသ့း အဆၢဒိၣ် 3, 16, 17 န့ၣ် တဲဒၣ် ကယဲၢ်တၢ်ကွဲးအသးန့ၣ် ကွဲးလၢယွၤသးစီဆှံလီၤ. ဂ့ၤလၢသိၣ်လိသီလိတၢ်အဂီၢ် ယွၤကလုၢ်ကထါလံာ်စီဆှံန့ၣ် ဘၣ်တၢ်ကွဲးလၢသးစီဆှံအဃိသတးဒီး ဂ့ၤလၢမနုၤအဂီၢ်လဲၣ်န့ၣ် ပမ့ၢ်ဖးကွၢ်လၢလံာ် 2 တံၤမသ့း အဆၢဒိၣ် 3 အဆၢဖိ 16, 17 န့ၣ် လံာ်စီဆှံသိၣ်လိပှၤ လၢပှဲၤဒီးတဲဒၣ်ဒ်လဲၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢတၢ်သိၣ်တၢ်သီအဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤပူၤအဂီၢ်, ဒ်သိးယွၤပှၤကညီကလၢထီၣ်ပှဲၤထီၣ်ဒီး ကအိၣ်ကတဲာ်ကတီၤအသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. ယွၤကလုၢ်ကထါသိၣ်လိပှၤ တမ့ၢ်ထဲတၢ်အဲၣ်ဘၣ်. ကယဲၢ်တၢ်လၢပဘၣ်အိၣ်မူအီၤလၢဟီၣ်ခိၣ်မဲာ်ဖံးခိၣ်အံၤ လၢကျဲဒ်လဲၣ်န့ၣ် ယွၤကလုၢ်ကထါသိၣ်လိပှၤထီဘိလီၤ. အမ့ၢ်တၢ်လၢပဘၣ်သ့ၣ်ညါနၢ်ပၢၢ်လီၤန့ၣ် မ့ၢ်ခံဘီတဘီ လၢပသးအိၣ်ဟ့ၣ်ဟ့ၣ်ဘါသကိးပသးန့ၣ်လီၤ. ဒီးသၢဘီတဘီန့ၣ် ဒ်သိးပကဒုးအိၣ်ထီၣ် ပကမၤပှဲၤ ဒီးပကသူၣ်ထီၣ် တၢ်အဲၣ်လၢဟီၣ်ခိၣ်အံၤ ကသ့အဂီၢ်န့ၣ် ပဘၣ်မူထွဲမၤထွဲယွၤအကလုၢ်ကထါ, ဒီးတၢ်မူထွဲမၤထွဲယွၤအကလုၢ်ကထါန့ၣ် ဒုးအိၣ်ထီၣ်တၢ်အဲၣ်လၢဟီၣ်ခိၣ်လီၤ. နှုတ်ကပတ်တော်ကို လိုက်နာသောအခါ မေတ္တာကမ္ဘာ ဖြစ်ပေါ်လာသည်။ တၢ်မူထွဲမၤထွဲယွၤအကလုၢ်ကထါ ဒုးအိၣ်ထီၣ်တၢ်အဲၣ်လၢဟီၣ်ခိၣ်လီၤ. မ့ၢ်ကလံာ်သရၣ်မုၣ်ဖးဝဲလံ လံာ်ယိၤဟၣ်ဆၢဒိၣ် 1, ယၤကိာ်ဆၢဒိၣ် 1 ဆၢဖိ 22 တဲဒၣ်, ဒီးကဲထီၣ်ပှၤမၤတၢ်ကလုၢ်တက့ၢ်. တမ့ၢ်ဘၣ်ပှၤလီလီၤအသးဒီးကဲထီၣ်ပှၤထဲအနၢ်ဟူတၢ်အဂီၢ်န့ၣ်တဂ့ၤ. လၢပယီၤလံာ်စီဆှံဒုးတဲဒၣ်သ့ၣ်, ကိုယ်ကိုကိုယ်လှည့်ဖြား၍ နှုတ်ကပတ်တရားကို နာရုံမျှသာပြုသောသူမဟုတ်၊ တရားကိုကျင့်သောသူ ဖြစ်ကြလော့။ လၢခ့ခါလံာ်စီဆှံပူၤတဲဒၣ် မူထွဲမၤထွဲ ဒီး ယွၤကလုၢ်ကထါလၢနနၢ်ဟူအီၤ နဒိးန့ၢ်အီၤတတီၤအံၤန့ၣ် နမ့ၢ်တမူထွဲမၤထွဲအီၤတယွ့ဘၣ်န့ၣ် အဝဲတမူဘၣ်. အဝဲမ့ၢ်ဒၣ်လံာ်မဲာ်ဖျၢၣ်တဖျၢၣ်လီၤ. လံာ်စီဆှံတဒ့လၢနဖးအီၤန့ၣ် နမ့ၢ်တမူထွဲမၤထွဲအီၤဒံးဘၣ်, နစးထီၣ်လၢနထးခိၣ် မ့ၢ်တတီၢ်ထီၣ်လၢနထးခိၣ်ဒံးဘၣ်န့ၣ် အဝဲမ့ၢ်ဒၣ်လံာ်မဲာ်ဖျၢၣ်လီၤ. မၤသက့ဒီးတုၤနထးခိၣ် နလီၣ်ဖျါထီၣ်ဒီး နမူထွဲမၤထွဲဒီး မူတဘျီဃီလီၤ လၢနတၢ်အိၣ်မူ အဃိဒီး ဒ်သိးတၢ်အဲၣ်ကအိၣ်ထီၣ်လၢ ဟီၣ်ခိၣ်, တၢ်အဲၣ်ကလုၢ်ဘၢကွံာ် ပဘၢၣ်ကီၢ်ပဟီၣ်ကဝီၤဒီး ပဟံၣ်ဖိဃီဖိအဂီၢ်န့ၣ် ကိးနံၤဒဲး ကဘၣ်မူထွဲမၤထွဲဒၣ်. ပကနၣ်တနံၤညါအံၤ ပကနၣ်ဘၣ်တၢ်ကစီၣ်သ့ၣ်တဖၣ်အိၣ်အါမးလီၤ. ပမ့ၢ်ကွၢ်လၢ line ဖီခိၣ်န့ၣ် နာ်က့ဒီး ပမ့ၢ်တမူထွဲမၤထွဲ ပမၤအါမံၤအါမံၤဒီး ပမ့ၢ်တမူထွဲမၤထွဲအီၤန့ၣ် တၢ်ဝဲတမူ. အဃိဒီးလံာ်ထါစံးထီၣ်ပတြၢၤ ယိၤ 119 အဆၢဖိ 57 န့ၣ်တဲဒၣ်, ယွၤမ့ၢ်ယဂီၢ်လီၤ. ယစံးလၢ ယကတိၢ်န့ၢ်ဖံးဃာ်နကလုၢ်ကထါလီၤ. ယွၤမ့ၢ်ယဂီၢ်လီၤ. ယစံးလၢ ယကတိၢ်န့ၢ်ဖံးဃာ်နကလုၢ်ကထါလီၤ. ပယီၤလံာ်စီဆှံပူၤတဲတၢ်ဒ်အံၤ, အိုထာဝရဘုရား၊ ကိုယ်တော်သည် အကျွန်ုပ်အဘို့ ဖြစ်တော်မူ၏။ နှုတ်ပတ်စကားတော်တို့ကို နားထောင်ပါမည်ဟု အကျွန်ုပ်ပြောထားပါပြီ။ အဝဲထါတဂၤ အဝဲအိၣ်ဒီးတၢ် ဝဲတဲလဲၣ် တၢ်အုၣ်သး တၢ်ပာ်လီၤအသး လၢကမ့ၢ်ပှၤတဂၤလၢ တိၢ်န့ၢ်ဖံးဃာ် ယွၤကလုၢ်ကထါ ဒ်ပစံးဒ်သိး မ့ၢ်ပှၤတဂၤလၢ မူထွဲမၤထွဲ ယွၤကလုၢ်ကထါလီၤ. ဒီးတုၤမၤဒ်အံၤသၢဖျၢၣ်ဒီး ဒုးအိၣ်ထီၣ်တၢ်အဲၣ်လၢ ပဃီဖိ ဒူဖိထၢဖိ လၢဘၢၣ်ကဝီၤ အဝဲမ့ၢ်တၢ်လၢပဘၣ်လိၤန့ၣ် အဃိဒီး မ့ၢ်တၢ်ဂ့ၢ်သၢဘီတဘီလၢပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါသကိးသး ဒုးသ့ၣ်နီၣ်သကိးပသး ဒ်သိး ပကဒုးအိၣ်ထီၣ်တၢ်အဲၣ်အဂီၢ်န့ၣ် ပကဘၣ်မူထွဲမၤထွဲ ယွၤကလုၢ်ကထါန့ၣ်လီၤ. အကတၢၢ်တဘီန့ၣ်မ့ၢ်ဒၣ် ပဘၣ်ကဲထီၣ်တၢ်အုၣ်သးလၢ တၢ်အဲၣ်တၢ်ကွံအဂ့ၢ်လီၤ. ဘၣ်ကဲထီၣ်တၢ်အုၣ်သးလၢ တၢ်အဲၣ်တၢ်ကွံအဂ့ၢ်လီၤ. ကျွန်ုပ်တို့သည် မေတ္တာရဲ့ သက်သေဖြစ်ရမယ်။ ပတဲတၢ်အဲၣ်တၢ်ကွံ တၢ်အဲၣ်တၢ်ကွံနာ်က့ဒီး နကပျၢ်အီၤသက်သေဒ်လဲၣ်. ချစ်ခြင်းမေတ္တာ ချစ်ခြင်းမေတ္တာပြောတော့ ဒီချစ်ခြင်းမေတ္တာ ဘယ်လိုသက်သေပြမလဲ။ ပဝဲပှၤခရံာ်ဖိသ့ၣ်တဖၣ် ဘၣ်ကဲထီၣ်တၢ်ဝဲတၢ်အုၣ်သးလီၤ. ကစၢ်ယွၤ ယွၤမ့ၢ်တၢ်အဲၣ်တၢ်ကွံလီၤ ပတဲနာ်က့ဒီး ပကပျၢ်အီၤဒ်လဲၣ်. အမိၢ်လံမိၢ်ပှၢ်ပကပျၢ်, ဘၣ်ပျၢ်ခီဖျိလၢပတၢ်အိၣ်မူလီၤ. ပဝဲပှၤခရံာ်ဖိသ့ၣ်တဖၣ် ပဘၣ်လီၣ်ဖျါထီၣ်ယွၤတၢ်အဲၣ်လၢပပူၤလီၤ. အဃိသတးဒီး ဖဲလံာ်ယိၤဟၣ်အဆၢဒိၣ် 13 အဆၢဖိ 35 န့ၣ်တဲဒၣ်, လၢတၢ်အံၤလၢသုအဲၣ်လိာ်ကွံလိာ်သုသးသကိးသကိးအဃိဒီး, ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. သင်တို့သည် အချင်းချင်းချစ်ကြလျှင်၊ လူပေါင်းတို့သည် ထိုမေတ္တာကိုထောက်၍၊ သင်တို့သည် ငါ့တပည့်ဖြစ်သည်ကို သိရကြလိမ့်မည်ဟု မိန့်တော်မူ၏။ ပှၤဝဲမ့ၢ်ကစၢ်ပျဲၢ်ဘီၣ်လီၤ. ပှၤဝဲမ့ၢ်ပှၤခရံာ်ဖိလီၤန့ၣ်, တလိၣ်နထီထီၣ်လၢနဟံၣ်မဲာ်ညါ ကစၢ်ဘီဘၣ်. ခရံာ်အိမ်ထောင် တလိၣ်နထီထီၣ်. ခီဖျိလၢနအိၣ်မူအိၣ်ဂဲၤသကိးလၢ တၢ်အဲၣ်လိာ်ကွံသးသကိးသကိးအဃိန့ၣ် ပှၤလၢအဃၢၤကွၢ်ဝဲဒီး အဝဲပှၤခရံာ်ဖိလီၤ. မ့ၢ်လဲၤအိၣ်သကိးယၤ, မ့ၢ်ချုးမ့ၢ်သ့န့ၣ်, ယအိၣ်လၢယလၢ်ဖဲန့ၣ်လီၤ. လၢဟံၣ်ဖီခိၣ်န့ၣ် ယထီလီၤထူၣ်စုညါခံဘ့ၣ်, လၢ ခြံစည်းရိုး တဂၤန့ၣ် ထူၣ်စုညါခံဘ့ၣ်, ဒီးယဟဲက့ၤအိၣ်တသီ ယဟဲက့ၤအိၣ်လၢ 2007 လါယူၤ 1 သီ, ဖဲန့ၣ်အခါဒီးဟံၣ်လီၤလံဘၣ် လၢခံပဘီက့ၤဟံၣ်ဂီၤ, ပှၤတနီၤနီၤ ပှၤအံသဃာ်ဖိဒီး ယဟဲက့ၤအိၣ်တသီအခါဘၣ်, ယမၤထူၣ်စုညါဒီး ဘုရားကျောင်းလား သံကွၢ်, ဘုရားကျောင်းပါ, ဒါပေမဲ့ အမှုတော်ဆောင်အိမ်ပေါ့နော်. လၢခံယမၤကဒီး ခြံစည်းရိုး တဂၤ, စီၤလၢခံန့ၣ်, အဝဲသ့ၣ်သ့ၣ်ညါအီၤ တၢ်ဝဲပှၤခရံာ်ဖိအဟံၣ်လီၤ. အီၤတၢ်ဝဲ ပှၤခရံာ်ဖိအသရၣ်သမါအဟံၣ်လီၤ. အဝဲသ့ၣ်သ့ၣ်ညါတ့ၢ်, မၤသးထဲလီၤ တလၢဘၣ်, မလုံလောက်ဘူး ဒီလောက်လေး, လက်ဝါးကပ်တိုင်လေးကို အိမ်မှာကပ်ထားတာနဲ့, ဘုရားကျောင်းမှာ လက်ဝါးကပ်တိုင်လေးကို ကပ်ထားတာနဲ့ မလုံလောက်ဘူး. အလၢပှဲၤန့ၣ်ဝဲဒၣ် ဟံၣ်ဖိဃီဖိတဒူၣ်န့ၣ် ကဘၣ်အိၣ်မူလၢတၢ်အဲၣ်လိာ်ကွံသးသကိးသကိးလီၤ. အဃိန့ၣ် မ့ၢ်လၢတၢ်အိၣ်ဖှိၣ်န့ၣ် ယဘါထုကဖၣ်လၢတၢ်အိၣ်ဖှိၣ်ဖိလၢအဂီၢ်န့ၣ်, တၢတဘီန့ၣ် ယဘါထုကဖၣ်လၢအဝဲသ့ၣ် ကအိၣ်ဆူၣ်အိၣ်ချ့, ကမၤန့ၢ်အီၣ်ကဲပူဒုၣ်ပူဒါ, ခံဘီတဘီန့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ, သၢဘီတဘီန့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢအဲၣ်လိာ်ကွံသးသကိးသကိး, တဘါထုကဖၣ်အါဘၣ်. ဘၣ်သးသၢဘီ, အိၣ်ဆူၣ်ချ့မၤန့ၢ်အီၣ်ကဲပဒုၣ်ပဒါ, အဲၣ်ယွၤပျံၤယွၤပာ်ဒိၣ်ယွၤ, အဲၣ်လီၤကွံလိာ်သးသကိးသကိးလီၤ. တၢ်သၢခါမ့ၢ်လၢပှဲၤဒုး အဂၤတလိၣ်လၢၤဘၣ်. ယဘၣ်ထုကဖၣ်တထဲလီၤ, အါကဲၣ်ဆိးဘၣ်. နမၤလၢအဝဲသ့ၣ်အဂီၢ်တၢ်ဂၤအါကံနာ်က့ဒီး အဝဲသ့ၣ်မ့ၢ်တအဲၣ်လီၤကွံလိာ်သးသကိးသကိးမး, တၢ်ဆိၣ်ဂ့ၤကဘၣ်အဝဲသ့ၣ်တညီဘၣ်. ဒ်န့ၣ်အသိးနနီၢ်ကစၢ်ဒၣ်ဝဲစ့ၢ်ကီး နဘၣ်မူထွဲမၤထွဲလီၤ. နဘၣ်လၢနတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်ဒ် နနီၢ်ကစၢ်လၢ နဘၣ်မူထွဲမၤထွဲကဒီး, ဒီးဒ်လဲၣ်လၢပအဲၣ်ဒိးတဲတၢ်န့ၣ်ဝဲဒၣ်, ပဘၣ်ကဲထီၣ်တၢ်အုၣ်သးလၢတၢ်အဲၣ်အဂီၢ်လီၤ. တၢ်အဲၣ်တၢ်ကွံတခါအံၤ ပကလီၣ်ဖျါထီၣ်သ့အခီဖျိလၢ ပဝဲဒၣ်ကဒဲကဒဲ တၢ်အဲၣ်လီၤကွံလိာ်သကိးပသးလီၤ. အဃိဒီးကစၢ်ခရံာ်တဲဝဲဒၣ် လၢသုတၢ်အဲၣ်လီၤကွံလိာ်သးသုသးအဃိဒီး, ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. အအံၤတဘဲၣ် ဖြစ်သည်ကို သိမယ်. ပှၤအံၤပှၤခရံာ်ဖိလီၤ, ပှၤဒ် ယလဲၤမၤ passport ဒီး ကဲက့ၤဆဲဆဲန့ၣ် တရူးမုၣ်တဂၤ အဝဲဟဲဃ့ၢ်ဆူ ဒီးအီၣ်လီၤက့ၤတိလ့အတြဲၤဒီး အဝဲတဲဝဲ တၢ်အဲၣ်ဒိးဆှၢတၢ်တခါဒီး တၢ်ဆှၢလီၤတီဝဲအသကိးတဂၤဒီး တၢ်မနုၤအဘူးလၢသ့ၣ်ညါဘၣ် စ့ဒုကပာ်စ့ၢ်ကီးဘၣ်ယၤ, ဒီးယတဲ driver မၤလဲၣ်နက့ၤစိာ်န့ၢ်အီၤသ့မးဒီး သ့, ဒီးအဝဲဟဲဟ့ၣ်ဝဲယဆှၢလီၤယၤဒီး အဝဲတဲဒၣ် ပဆှၢတၢ်ဒ်န့ၣ် အဝဲတဲလဲၣ် ပဆှၢပျိာ်တၢ်လၢပဝဲပှၤခရံာ်ဖိသ့ၣ်တဖၣ်လီၤ. ပှၤခရံာ်ဖိသ့ၣ်တဖၣ်န့ၣ် ပမ့ၢ်ဃ့အီၤတၢ်မၤစၢၤဒ်န့ၣ် အဝဲသ့ၣ်မၤစၢၤပှၤ သူၣ်အိၣ်သးအိၣ်ပှၤ ပစံးဆၣ်ဒၣ်အဝဲသ့ၣ်လီၤ. ဒီးယမၤလိန့ၢ်တၢ်ဒ်လဲၣ်န့ၣ် တုၤပှၤကွၢ်ဃီၤနၤ ပှၤခရံာ်ဖိတဂၤ ပှၤတဃၣ်ဖိတဂၤကွၢ်ဃီၤနၤန့ၣ် အဝဲကလၢာ်ဘၣ်. အဃိဒီးပအိၣ်မူအိၣ်ဂဲၤသကိးတနံၤညါအံၤ ပစံးဘျုးကစၢ်ယွၤလီၤ. ပဝဲဒၣ်တီအူန့ၣ် လၢဝ့ၢ်ခိၣ်အံၤန့ၣ် ပဝဲဒၣ်တၢ်အိၣ်ဖှိၣ်ဖိ 30 တုၤလၢလ့မၢ်မၠိသ့ၣ် ပဝဲဒၣ်တၢ်အိၣ်ဖှိၣ်ဖိ 30 ဘျဲၣ်ဘျဲၣ်, ဒီးတၢ်အိၣ်ဖှိၣ်ဖိ 30 ဘျဲၣ်အံၤန့ၣ် ပကတဲတ့ၢ်မးလၢပမၤသကိးဘၣ်ဒီး တၢ် အိၣ်ဘျၢထံအိၣ်တနီၤ ဖှ့ထံအိၣ်တနီၤ AG အိၣ်တနီၤ, အတမ့ၢ် AG လၢအိၣ်ကလီ, Salvation Army အိၣ်လီၤ, မၤသး အနံၣ် 50 လံ စးထီၣ်လၢပမိၢ်ပၢ်ဖံဖုလၢပစိၤပဆၢကတီၢ်က့ၤ ပမၤသကိးဘၣ် ခရံာ်ဖိစၢဖှိၣ်အတၢ်မၤ ဒီးတၢ်ဝဲန့ၣ်မ့ၢ်ဝဲဒၣ် တၢ်တခါ လၢအလီၣ်ဖျါထီၣ်ယွၤလၤကပီၤ. အဃိန့ၣ် တီအူန့ၣ် တၢ်မ့ၢ်မၤသးဒ်လဲၣ်ဒ်န့ၣ် ပဘၣ်ဆိၣ်ဂ့ၤဒ်တသ့ဖဲတသ့, အခဲတၢ်ဘူၣ်တၢ်ဘါခိၣ်နၢ်ဒီးတအဲၣ်ဒိးဟဲဖဲလီၤ. မၤကဆဲးကျိးကဘၣ်တဖု, ခဲမုၢ်ဆ့ၣ်ဘၣ် ခဲမုၢ်ဆ့ၣ်မုၢ်ဃ့ၢ်လီၤ 2 နၣ်ရံၣ်န့ၣ် နုာ်လီၤန့ၢ်ပှၤတၢ်အိၣ်ဖှိၣ်တစဲး ပအဲၣ်ဒိးဟဲမၤတၢ်ရဲၣ်တၢ်ကျဲၤတီအူတခါ အဒံးစၢ်မ့ၢ်အိၣ်, ဒီးဒ်လဲၣ်ဒ် ဝဲမ့ၢ်လၢမနုၤအဃိလဲၣ် လၢပတၢ်ဘၣ်အဲၣ်လိာ်ကွံလိာ်သးသကိးသိး ပတၢ်အိၣ်ဒီးတၢ်သူၣ်ပျၢၤဃီသးပျၢၤအဃိဒီး ထါစံးထီၣ်ပတြၢၤ ယုၢ် 133 ဝဲဒၣ်, ဒီပုၢ်ဝဲၢ်အိၣ်ဝဲဆိးလၢသူၣ်တပျၢၤဃီသးတပျၢၤအဃိန့ၣ် ဂ့ၤဆူဒ်လဲၣ် ဘၣ်ဆူဒ်လဲၣ်န့ၣ် ကကွၢ်တက့ၢ်. ဒ်န့ၣ်အသိး ယမၤသးအဆၢဒိၣ် 5 အဆၢဖိ 9 တဲဝဲဒၣ်, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးလၢယွၤအဖိခွါလီၤ. သူတစ်ပါး ခန့်ရာပြုခြင်းကို ငြိမ်းစေတတ်သောသူသည် မင်္ဂလာရှိကြ၏။ အကြောင်းမူကား ထိုသူတို့သည် ဘုရားသခင်၏သားတော်ဟု ခေါ်ခြင်းကို ခံရလတံ့။ အခီပညီန့ၣ် ပအဲၣ်လိာ်ကွံလိာ်သးသကိးသကိးတကးဘၣ်ဒီး ပကဘၣ်ကဲထီၣ်ပှၤသ့ၣ်တဖၣ်လၢအမၤဃူမၤဖိးတၢ်, peacemaker. တနံၤညါအံၤ တၢ်ဃူတၢ်ဖိးလိၣ်, ဒီးနကမၤဃူမၤဖိးတၢ်ဝဲန့ၣ် နမၤအီၤလၢ တၢ်ဂၤကျဲဂၤတသ့, မၤခီဖျိဒီးယွၤကလုၢ်ကထါလီၤ. မၤကတနံၤဒီပုၢ်ဝဲၢ်ဟဲအိၣ်သကိးယၤ အဝဲသံကွၢ်ယၤ, ဘၣ်ထွဲဒီးတၢ်ဃူတၢ်ဖိးဂ့ၤ တဲအီၤ တနံၤညါအံၤ ပၢပြး, ပှၤမၤတၢ်လၢပၢပြးသ့ၣ်တဖၣ် အတၢ်နၢ်ပၢၢ် တၢ်ဃူတၢ်ဖိးအခီပညီဒီး ဝဲဒၣ်တနံၤညါပှၤခရံာ်ဖိသ့ၣ်တဖၣ် ပတၢ်နၢ်ပၢၢ်တၢ်ဃူတၢ်ဖိးအခီပညီန့ၣ် တဒ်သိးခဲလၢာ်ဘၣ်, တလီၤပလိာ်ခဲလၢာ်ဘၣ်. အဃိဒီးနကမၤသကိးတၢ်န့ၣ် ကီယံလီၤ. နာ်က့ဒီးဒ်ပမ့ၢ်ပှၤခရံာ်ဖိအသိးန့ၣ်ဒီး တသ့ဖဲသ့ဒုး ကဘၣ်ဂုာ်ကျဲးစၢးလီၤ. မ့ၢ်ကွၢ်လၢတၢ်တိာ်ထူ လံာ်စီဆှံကရၢမိၢ်ပှၢ်ဟ့ၣ်လီၤဝဲတၢ်တိာ်ထူအပူၤန့ၣ် လံာ်စီဆှံအဆၢလၢအမ့ၢ်ဝဲဒၣ် လံာ်မးသဲ တမၢသရၣ်မုၣ်ဖးလၢၤဘၣ် လံာ်မးသဲအဆၢဒိၣ် 5, 43, 46 ပာ်ဖျါထီၣ်တုၤဒၣ်လၢ နဘၣ်အဲၣ်နဒုၣ်နဒါ, ဆီနကအဲၣ်နဒုၣ်နဒါန့ၣ် တမ့ၢ်တၢ်ညီဘၣ်. နာ်က့ဒီးဘၣ်ဂုာ်ကျဲးစၢးလီၤ. ခီပညီန့ၣ် ဖ ဖဲလံာ်စီဆှံဒုးတဲ အဲၣ်နဒုးနါစံးတၢ်န့ၣ်ဝဲဒၣ် တမ့ၢ်ဝဲဒၣ်လၢအန့ၣ် ပကတဲဒ်မးလၢပှၤလၢအကဲထီၣ်တၢ်တြီမၤတံာ်တာ် ပှၤလၢအထီဒါနၤမ့ၢ်နီၤ, ပှၤလၢအထီဒါနၤ လၢတမ့ၢ်လၢသူၣ်ဝံၣ်သးကျိၤလၢကအိၣ်ကလီလၢနီၢ်ခိနီၢ်ခီသ့ၣ်တဖၣ်န့ၣ် ဘၣ်နၢ်ပၢၢ်စၢၤ လီၤဆီဒၣ်တနံၤညါပသ့ၣ်ညါကိးနီၢ်ဂၤဒဲး ပကဘၣ်ကဲထီၣ်ပှၤလၢမၤဃူမၤဖိး, ဘၣ်ကဲထီၣ်ပှၤသ့ၣ်တဖၣ်လၢအဒုးအိၣ်ထီၣ်တၢ်အဲၣ်တၢ်ကွံ, အဃိဒီးတၢ်ဝဲဒၣ်ဘၣ်ဂုာ်ကျဲးစၢးလီၤ. အဃိဒီးတၢ်ကတိၤလၢခံဒုးပှဲၤဒုးတဲဒ်လီၤ. ဒ်တၢ်တိာ်ထူတဲဝဲဒၣ်အသိး ပကဘၣ်ဒုးအိၣ်ထီၣ်တၢ်အဲၣ်လၢဟီၣ်ခိၣ်အံၤ ခီဖျိလၢယွၤအကလုၢ်ကထါအသိးန့ၣ်လီၤ. ဒ်မ့ၢ်တပတဲသကိးလီၤ, တၢ်အဲၣ်အဂံၢ်ထံးမ့ၢ်ဒၣ်ကစၢ်ယွၤလီၤ. ဒ်သိးယွၤအကလုၢ်ကထါသိၣ်လိပှၤလၢတၢ်အဲၣ်အဂံၢ်လီၤ. ဒီးပမ့ၢ်မူထွဲမၤထွဲအီၤဒီး တၢ်အဲၣ်ကအိၣ်ထီၣ်လီၤ. ဒီးတကးဘၣ်ဒီး ပကဘၣ်ကဲထီၣ်တၢ်အုၣ်သးလၢအဂီၢ်လီၤ. ဆိဒီးပတဲအီၤဒုးညီအံၤလီၤ. ပသရၣ်ဒိၣ် မၤကပပြၢတၢ်သး ပသရၣ်ဒိၣ်အဲၣ်လီၤလး ကွဲန့ၢ်ဘၣ်တၢ်သး ပျီဒီးလွဲၢ်လွဲၢ်လံ. တၢ်အဲၣ်တခါန့ၣ် တဲအီၤညီအံၤ, ဘၣ်ဆၣ်နကမူထွဲမၤထွဲအီၤန့ၣ်တညီဘၣ်, တထီၣ်ဘးဘၣ်. တၢ်သးဒ်သိးကထီၣ်ဘးအီၤန့ၣ် တၢ်လၢကမၤစၢၤနၤမ့ၢ်ဒၣ်ယွၤကလုၢ်ကထါလီၤ. အဃိဒီးဒ်လဲၣ်ဒ်လဲၣ်အံၤဒုး ဒ်သိးတၢ်အဲၣ်ကအိၣ်ထီၣ် တၢ်အဲၣ်ကလုၢ်ဘၢ ပဟီၣ်ကဝီၤ ပဘၢကဝီၤ ပဟံၣ်ဖိဃီဖိ ပဟီၣ်ခိၣ်ဂီၤဒီး ပကဘၣ်ဖးကစၢ်ကလုၢ်ကထါ မၤလိကစၢ်ကလုၢ်ကထါအါလီၤ. မူထွဲမၤထွဲ ယွၤကလုၢ်ကထါအါလီၤ. မ့ၢ်ကွၢ်လၢလံာ်ယိၤၡူအဆၢဒိၣ် 1 အဆၢဖိ 8 န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကနုာ်လီၤဆူကီၢ်တၢ်စံးပာ်န့ၣ် တၢ်လၢအဝဲသ့ၣ်ဘၣ်မၤဝဲဒၣ်မ့ၢ်ဒၣ် ဖဲ လံာ်သးသိၣ်တၢ်သီအံၤ တဘၣ်ဟးထီၣ်ကွံာ်လၢနထးခိၣ်ဘၣ်. မ့မ့ၢ်နဘၣ်ဆိကမိၣ်လၢအပူၤလၢမုၢ်ဆါလၢမုၢ်နၤ, ဒ်သိးနကပလီၢ်နသးဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤ. အဂ့ၢ်ဒ်အံၤ, တနုၤတစု ကဒုးဘီၣ်ထီၣ်ညီထီၣ်နကျဲဒီး နကမၤတၢ်ဒီးတၢ်ကူၣ်သ့လီၤ. ပကျဲးစၢး မၤလိတၢ်ကစၢ်ကလုၢ်ကထါ ဒီးနာ်ယွၤကလုၢ်ကထါဒီး မူထွဲမၤထွဲယွၤကလုၢ်ကထါန့ၣ်လီၤ. န့ၣ်မ့ၢ်တနံၤညါအံၤတၢ်လၢပအဲၣ်ဒိး ဟ့ၣ်ဘါသကိးပသး ဒုးသ့ၣ်နီၣ်ထီၣ်သကိးပသးကစၢ်ကလုၢ်ကထါန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤလၢ် ဒီးဝဲမိၢ်ပၢ်ကိးနီၢ်ဂၤဒဲး မ့ၢ်တၢ်ဆၢဂ့ၤဆၢဝါလီၤသကိးပသးန့ၣ်လီၤ. မ်တၢ်ဘျုး.